က့ၤဟးလၢဂ့ၤကိးဂၤဒဲး ပှၤဒိကနၣ်တၢ်ဖိသ့ၣ်, တဟါညါအံၤဒီး ဖါတံၢ်ကတဲဒုးနၢ်ဟူဒီးသုဘၣ်ဃးလၢတၢ်လၢပျၢၤအသီတဖျၢၣ်ဒီး ကဲပှၤတဲဝဲဒၣ်လၢပျၢၤန့ၣ်, လၢပျၢၤန့ၣ် ပှၤတဲဝဲဒၣ် ကၠီၤကၢၣ်ဒိၣ်အိၣ်တဂၤ, ကၠီၤကၢၣ်ဒိၣ်, ကၠီၤကၢၣ်ဒိၣ်တဂၤန့ၣ် မၤဝဲတသ့မၤဝဲတဘၣ်ဘၣ်. ပအိၣ်ဝဲဒၣ်အဖုသးပှၢ်တဂၤနၤဧၢ, တၢ်န့ၣ် အိၣ်ဝဲဒီးအဖုသးပှၢ်ခံဂၤန့ၣ်ဒီး မၤဝဲဒ်န့ၣ် အီၣ်ဝဲဒ်န့ၣ်, ပှၤမ့ၢ်လၢအမံၤန့ၣ်ဒီး နကနၣ်သုကၠီၤကၢၣ်ဒိၣ်, မ့ၢ်ကၢၣ်ထဲလဲၣ်ကၢၣ်ထဲလီၤဒုးသ့ၣ်ညါယဘၣ်. အဖုတဂၤန့ၣ် ဒီးလဲၤဖံးလဲၤမၤဝဲန့ၣ် ဒီးမုၢ်ဘၣ်ဟးက့ၤ မုၢ်ဝါထီၣ်လဲၤ, မုၢ်ဘၣ်ဟးက့ၤ ဒီးဘၣ်ဟးက့ၤဒီးဘၣ်ဖီအီၣ်ဘၣ်ဒီး အလံၤကၠီၤကၢၣ်ဒိၣ်တဂၤန့ၣ် ဟိးဝဲတမုာ် ဝးဝဲတမုာ်ဘၣ်န့ၣ်, ပှၤအိၣ်ဝဲဖဲဖၣ်ကပူၤထံးန့ၣ်, ပှၤဒီးကၠီၤကၢၣ်ဒိၣ်တဂၤန့ၣ် အိၣ်ဖဲဖၣ်ကပူၤထံးန့ၣ် ကိးနံၤဒဲး ကိးနံၤဒဲးနၤ ပှၤအိၣ်ဝဲယံာ်ထီၣ် ယံာ်ထီၣ်ဘျီဒီးတၢ် ယံာ်ထီၣ် ယံာ်ထီၣ်ဘျီဒီး အဖုတဂၤဒီးတၢ်သးပှၢ်ထီၣ်ရုရုဒီး အံၤယဖုပှၤ ဖုလီၤဘှံးလီၤတီၤလံ လဲၤတၢ်ဖံးတၢ်မၤန့ၣ် လဲၤက့ၤဝဲတကဲ လဲၤက့ၤဝဲတကီလၢၤယဘၣ်. အဖုတဲအီၤတမ့ၢ်ဘၣ် ကၠီၤကၢၣ်ဒိၣ်ဧၢ, မ့ၢ်နၤတဂၤအံၤဒီးတၢ်နအိၣ်ဖဲဖၣ်ကပူၤထံးဒီး နတသုးနလီၢ် နတသုးနကျဲ နတပျီနလီၢ် နတပျီနကျဲ နဃုအီၣ်တမုာ် နဃၣ်အီၣ်တမုာ် နဖီအီၣ်တမုာ် နတ့အီၣ်တမုာ် အၢ တဲဝဲ, မ့ၢ်နၤတဂၤဒုးကမၤက့ၤဒ်လဲၣ် တဲဝဲ, ဖုဒုးပှၤ ဖုလီၤဘှံးလၢာ်လံ တဲဝဲ ဖုလဲၤဖံးမၤ လဲၤဖံးတၢ်မၤတၢ်တဲဝဲ, ဒီးဖုလီၤဘှံးလၢာ်လံ ဒီးနလဲၤကဝါထံၣ်မး, ဝဲတဲဝဲအလံၤကၠီၤကၢၣ်ဒိၣ်န့ၣ်, ပှၤဒီးကၠီၤကၢၣ်ဒိၣ်တဂၤဒီးတၢ် အဖုမၢအီၤဒီး တၢ်အါနံၤ တၢ်အါသီနၤဧၢ, ဒီးအဖုမၢမးမးယံာ်ပှၤတဘျီညါန့ၣ်, ကၠီၤကၢၣ်ဒိၣ်ကနၣ်က့ၤတကဲ ကၠီၤကၢၣ်ဒိၣ်ကနၣ်က့ၤတကီလၢၤဘၣ်, မ့ၢ်တဘျီညါန့ၣ် ကၠီၤကၢၣ်ဒိၣ်တဂၤဒီး ဘၣ်ဒီးဟးတမုာ်ဘၣ်ဖးနးဝဲတဂၤ, အဖုမၢအီၤဒီးတၢ်အါနံၤ အါနံၤဘျီဝဲကနၣ်က့ၤတကဲလၢၤဘၣ်ဘျီပှၤထံၣ်ညါန့ၣ် ဝဲထုးထီၣ်ဝဲဒၣ်အဖုချံနီၣ်ပၢၢ်တဘ့ၣ်နၤ, ထုးထီၣ်ဝဲဒၣ်အဖုချံနီၣ်ပၢၢ်တဘ့ၣ်ဒီး ပကၠီၤထီၣ်ဝဲဘျီဒီး ပလဲၤသွါဆူပှၤန့ၣ် ပလဲၤဝဲလၢတၢ်လူၢ်ခိၣ်န့ၣ်သု, တဘျီညါန့ၣ် ပစံၣ်လီၤဒီးပလဲၤထီၣ်ဝဲလၢတၢ်လူၢ်ခိၣ်တၢ်ကပီၤတၢ်ကပၤန့ၣ် ပလဲၤဝဲလၢပှၢ်ပူၤန့ၣ် ပှၤလဲၤတထံၣ်န့ၣ်ဒုး တုၤဖဲလဲၣ်ဒုးသ့ၣ်ညါယဘၣ်, လဲၤဝဲသ့တနံၤကျၢၤန့ၣ် ပှၤတထံၣ်ဝဲတၢ်နီတမံၤဘၣ်န့ၣ် ကၠီၤကၢၣ်ဒိၣ်ဆိကမိၣ်ဝဲလၢသးပူၤဒီးကလဲၤဃုခးအီၣ်ဝဲထိၣ်ဖိလံၣ်ဖိယမီၤတၢ်န့ၣ်, ဒ်သိးအီၣ်ဘၣ်တၢ်အီၣ်တၢ်အီမတၤကဝံၣ်ကဆၢယံၤန့ၣ်, ပလဲၤဝဲဒီနံၤန့ၣ် တထံၣ်ဝဲတၢ်နီတမံၤဘၣ်, ဘျဲဝဲကဒါဝဲခိၣ်န့ၣ် ဟးဂ့ၤတၢၢ်လၢဟံၣ်န့ၣ်, မုၢ်ဟါ ပှၤဒီးအဖုတဲအီၤဒ်လဲၣ်, နလဲၤဃုဖံးဃုမၤ, နလဲၤကူၣ်အီၣ်ကူၣ်အီ, နလဲၤဃုအီၣ်ဃုအီန့ၢ်အီၣ်မလဲၣ်. အါ, တဲဖုန့ၣ် တဲဝဲ တန့ၢ်တၢ်နီတမံၤဘၣ်, တဲဝဲ တထံၣ်တၢ်နီတမံၤဘၣ်. အၢ, ဒီးအဖုတဲအီၤဒီးနလဲၤဖဲလဲၣ်. ဒီးတဲဝဲလဲၤလၢတၢ်လူၢ်ခိၣ်န့ၣ်ဒီး ဆိကမိၣ်တၢ်ကလဲၤဃုခးအီၣ်ဝဲထိၣ်ဖိလံၣ်ဖိမတၤဒီး တဲဝဲ လဲၤထီၣ်မးလၢတၢ်လူၢ်ခိၣ်လၢပှၢ်ပူၤန့ၣ် တဲဝဲ လဲၤဒီနံၤတထံၣ်တၢ်နီတမံၤတဲဝဲ, ဟးက့ၤကဒါဒီး, ဒီးနမၤဂ့ၤသ့နမၤဂ့ၤဘၣ်တဘျီန့ၣ်, ပဟးက့ၤတုၤဒီးတၢ်ပအီၣ်ဝဲမ့ၢ်ဝံၤဒီး တၢ်ပဝံၤကျီၤလီၤဒီးဖဲဖၣ်ကပူၤန့ၣ်ဒၣ်, အိၣ်ဖဲဖါကွၢ်ခိၣ်န့ၣ် ပှၤဒီးမုၢ်ဝါထီၣ်ဒီးအဖုတဲထီၣ်ဒီး ပှၤဒၣ်ဝဲထုးထီၣ်ဒီးအဖုချံဘ့ၣ်ဝဲလဲၤဒီးလီၤနၤ ကၠီၣ်ထီၣ်ဒီးအဖုချံနီၢ်ပၢၢ်ဘ့ၣ်ဒီးလဲၤဒီးလီၤ ကလဲၤဃုခးအီၣ်တၢ်ဧဲ ပှၤဒီးပှၤပာ်လီၤဝဲဒီးဝဲလၢသီတလိၣ်ဒီး ပာ်စံၣ်လီၤပာ်ဃီၤထီၣ်ဝဲထံဖိကျိန့ၣ်ဒီး ပာ်တၢ်ပျုၢ်ဝဲလဲၤလိာ်တုၤဝဲလၢထံကွၢ်ခံန့ၣ်ဒီး တၢ်မုၢ်ဘၣ်ကၢၢ်လိာ်ဒီး တထံၣ်ဝဲတၢ်နီတမံၤဘၣ်. အဝဲကနၣ်ဒီးတၢ် ဟးတၢ်အံၤဒီးဒီနံၤဒီးတထံၣ်တၢ်နီတမံၤဒီး တထံၣ်နီတမံၤဘၣ်ဘျီမၤတဘၣ်ဘၣ် ဝဲဘျဲးကဒါခိၣ် ဝဲဟးက့ၤဒီးလီၤ. ဟးက့ၤ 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 ဟးက့ၤဒီးပက့ၤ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 ဝဲတုၤဒီးဝဲလဲၤဟံးန့ၣ် အံၤဟံးဒီးအဖုစးဒီး ကၠီၤကၢၣ်ဒိၣ်ဧၢ, မ့ၢ်နန့ၢ်အီၣ်ယမတၤလဲၣ် တဲဝဲ. တဲဝဲ ဖုဧၢ, န့ၢ်တၢ်နီတမံၤဘၣ် တဲဝဲ. တထံၣ်တၢ်နီတမံၤဒီး တဲဝဲ န့ၢ်အီၣ်သ့ဘၣ် တဲဝဲ. ဒီးအဖုတဲအီၤဒီး နလဲၤဖဲလဲၣ်လိၣ်လဲၣ်. ဒီးတဲဝဲသးလဲၤဃီၤထီၣ်ထံဖိကျိတဘိန့ၣ် တုၤဝဲလၢအကတၢၢ်န့ၣ် တဲဝဲ လၢထံကွၢ်ခံန့ၣ်ဒီး တထံၣ်တၢ်နီတမံၤ တဲဝဲ. ပၢ်မ့ၢ်တဘျီညါန့ၣ် နမၤဘၣ်ဝဲအီၣ်ဝဲ ဝဲအတၢ်အီၣ်တၢ်အီဝံၤဒီး ဝဲဝံၤလီၤဒီးဖဲဖါကွၢ်ခိၣ်ဒူန့ၣ် နမ့ၢ်ဟိးထီၣ်ဃီဒီး ဖါဆါခုၣ်မတၤခုၣ်ယဲလီၤ. ဝဲက့ၤဝံၤကျီၤလီၤဒီးဖဲန့ၣ် ဝဲအိၣ်ဝဲဃဲး မုၢ်ဝါထီၣ်ဒီးတဘျီဒီး အဖုတဂၤဒီး တဲဒီးကၠီၤကၢၣ်ဒိၣ်ဒီးနၤ တဲဒီးကၠီၤကၢၣ်ဒိၣ်တဘျီဒုးတၢ် ဒီးတညါန့ၣ် ကၠီၤကၢၣ်ဒိၣ်ဒီး တဝံၤဒီးန့ၣ်ဒီး အဖုချံနီၢ်ပၢၢ်တဘ့ၣ်ဒီးလဲၤဒီးလီၤ. ပှၤလဲၤဒုးလဲၤဃာ်ဃ့ညါနၤတၢ်န့ၣ် တန့ၢ်အီၣ်တၢ်နီတမံၤဘၣ်. ပှၤလဲၤကွၢ်ဝဲလၢလ့ကပၤန့ၣ် ဝဲပှၤထီၣ်လၢလ့ခိၣ်န့ၣ်တဘျီညါန့ၣ် တၢ်လ့ နကလဲၤထီၣ်ဒီးလၢဟီၣ်ခိၣ်ဒီး နကဘၣ်ထီၣ်ကီကီခဲခဲဧါသု. ပှၤတထံၣ်ညါန့ၣ် ပလဲၤကၠီၤကၢၣ်ဒိၣ်ပတၢ်ပျုၢ်လဲၤလိာ်ယၤလၢလ့ကပီၤလ့ကပၤန့ၣ် ကလဲၤထီၣ်ဝဲလၢခိၣ်ဒီန့ၣ်ဒီး ပှၤထံၣ်ညါန့ၣ် ကၠီၤကၢၣ်ဒိၣ်လဲၤထီၣ်လံ တဘျီညါန့ၣ် တကုာ်ကုာ် တကုာ်ကုာ် ပှၤဒီးတၢ်ဝဲလဲၤထီၣ်ဝဲလဲၤထီၣ်လဲၤထီၣ်ဒီးတၢ်အၢ ဒီးတၢ်မုၢ်ဘၣ်ကၢၢ်လိာ်န့ၢ်အီၤဒီး ဟ့ၣ်ဝဲကဟးက့ၤစံၣ်လီၤကဒီး ဟးက့ၤစံၣ်လီၤကတၢၢ်သ့လီၤ. ဝဲကွၢ်က့ၤလီၤကဒါဝဲတသ့လၢၤဘၣ်နၤ. ဒီးမုၢ်ဘၣ်ဘျီမၤကလီၤ ဘျဲးပာ်ကၠီၤကၢၣ်ဒိၣ်အီၣ်ဘၣ်လၢမ့ၤဘၣ်ထံၣ်ညါဒုး ကၠီၤကၢၣ်ဒိၣ်ပတပျုၢ်ဝဲလၢလ့ကပၤန့ၣ်ဒီး မံဝဲလၢလ့ကပၤန့ၣ် ဝဲပမံဝဲလၢလ့ကပၤန့ၣ်တဘျီတၢ် ဒီးမၤယလီၤဒီနၤယၤ မုၢ်ဝါထီၣ်ဒီးလံနၤ မုၢ်ဝါထီၣ်ဒီးဘျီဒုးတၢ် ကၠီၤကၢၣ်ဒိၣ်ပာ်တၢ်ထီၣ်ဒီးလံနၤ လဲၤထီၣ်ဝဲလ့ကပၤန့ၣ် လဲၤဝဲ ဘၣ်လဲၤဝဲအကပိာ်ကပၤန့ၣ်ယၤဒီး ဒ်အကွၢ်ဝဲလၢထီၣ်ဝဲသ့လီၢ်န့ၣ် လဲၤထီၣ်ဝဲတကုာ်ကုာ် တကုာ်ကုာ် ပှၢ်ပလဲၤထီၣ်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 ဒီး ဒီးတၢ်ယံာ်တၢ်ဒီနံၤန့ၣ်ဒီး ကၠီၤကၢၣ်ဒိၣ်ထီၣ်ဝဲလ့ကပၤန့ၣ် ဟုယံာ်မုၢ်ဘၣ်ဒီး မုၢ်ဘၣ်ဒီး နမၤကယၤလီၤ ကၠီၤကၢၣ်ဒိၣ်ဒုးထံၣ်ညါန့ၣ် နမၤသ့ဧါ တၢ်တအီၣ်ဘၣ်လၢမ့ၤလၢၤဒီး ကွၢ်ဒုးက့ၤလီၤဒုးသ့လၢၤဘၣ် ဝဲကက့ၤလီၤက့ၤလီၤသ့ဘၣ် ကွၢ်လီၤတၢ်န့ၣ် စုတနီၤခီၣ်တနီၤလံ ဒီးမၤက့ၤတသ့မၤက့ၤတဘၣ်မုၢ်ဘၣ်ဘျီဘျဲပာ်မံဒီးလဲၣ် မံဝဲလၢလ့ကဆိးန့ၣ် မံဝဲလၢလ့ကဆိးန့ၣ်ဒီး သီတနၤကျၢၤန့ၣ် တုၤလၢမုၢ်ဝါထီၣ်ဒီးဘျီတၢ် ကၠီၤကၢၣ်ဒိၣ်ဟူးအီၣ်ဒီးလံ ကွၢ်လီၤဒုး မၤတသ့မၤတဘၣ်လၢၤဘၣ်တညါန့ၣ် က့ၤလီၤက့ၤလီၤတသ့ဒီး အတၢ်ကူၣ်န့ၣ်ကထီၣ်လၢလ့ခိၣ်န့ၣ်တဘျီန့ၣ် မၤဝဲတသ့မၤဝဲတဘၣ်လၢၤဘၣ်ဘျီန့ၣ် ကဖူသံလီၤဝဲအသးန့ၣ် တၢ်တလီၤဆီလီၤဒီး ကွၢ်လီၤလီၢ်ခံကွၢ်လီၤကဒါဝဲဒီး တၢ်လဲၤထီၣ်သ့ဒီးဟဲက့ၤလီၤကဒါက့ၤတသ့လၢၤ မ့ၢ်ကလဲၤသ့ၣ်ညါယဘၣ် လဲၤထီၣ်ဝဲသ့ကွၢ်လီၤဝဲ ဟးက့ၤလီၤဝဲတသ့လၢၤ မ့ၢ်ကဟးက့ၤလီၤဒီး စုတနီၤခီၣ်တနီၤဒီး မ့ၢ်ထီၣ်ဝဲတၢ်တတနီၤဘၣ်ဒီး ဝဲထီၣ်န့ၢ်ဆူၣ်ဒီးလဲၣ်. ကဲပှၤတၢ်ပျုၢ်ဝဲသၢသီန့ၣ်နၤ ပှၤသၢသီန့ၣ် ပထီၣ်ဝဲလၢ ဖျိထီၣ်ဝဲလၢလ့ခိၣ်ကၠိန့ၣ်သး လၢလ့ခိၣ်ကၠူကၠူန့ၣ် ဝဲလဲၤထီၣ်တုၤသွါနၤ ဝဲလဲၤထီၣ်ဝဲတုၤသွါလၢလ့ခိၣ်ကၠူကၠူန့ၣ်ဒီး ပှၤတထံၣ်ညါန့ၣ် ဝဲပှၤထံၣ်ဝဲလၢ လီခီဖးလဲၢ်တဘ့ၣ်နၤဧၢ, တၢ်အံၣ်သၣ်နၢ်ဘၣ် လီခီဘ့ၣ် မ့ၢ်ပှၤလၢပျၢၤဝဲတၢ်န့ၣ် ကမ့ၢ်တဘံၣ်ဧါ မ့ၢ်မတၤဒ်လဲၣ်သ့ၣ်ညါဘၣ်. ပှၤကိးဝဲလၢမံၤလၢ်ဂၤန့ၣ်ကွၢ်သ့ၣ်ညါဘၣ်. ပှၤဒီးဝဲထီၣ်တုၤလၢလ့ခိၣ်န့ၣ် ဝဲကွၢ်ဒၣ်ယၢ်ဟီယၢ်ဟီ, က့ၤလီၤက့ၤဝဲတသ့လၢၤဒီးတၢ် အကွဲးကမၣ်န့ၢ်အီၤလၢာ်ဒီး ကၠီၤကၢၣ်ဒိၣ်က့ၤလီၤတသ့ဘၣ် ပှၤမ့ၢ်တဘျီညါန့ၣ် ဝဲထီၣ်တုၤလၢလ့ခိၣ်န့ၣ်ဒီးတၢ်မုၢ်ဘၣ်န့ၢ်အီၤယဲဒီး မုၢ်ဘၣ်လီၤန့ၢ်အီၤဒီးဘျီဒီး မၤက့ၤဝဲတဘၣ်လၢၤ ဝဲထံၣ်ဝဲလီခီတဘ့ၣ်န့ၣ်တၢ်ထံၣ်ညါန့ၣ် အိၣ်ဝဲတီတီဝဲလ့ခိၣ်န့ၣ် အလီခီတဘ့ၣ်န့ၣ် ပှၤဒီးမၤက့ၤဝဲတသ့ မၤက့ၤဝဲတဘၣ်လၢၤဘၣ်တဘျီတၢ် ဝဲပှၤမံနီၤဒီးဝဲဖဲလ့ကဆိန့ၣ် ဝဲအိၣ်ဝဲဃဲလၢညါ ဒီးတၢ်မုၢ်ဘၣ်န့ၢ်အီၤဒီး မုၢ်ဘၣ်န့ၢ်အီၤဘျီ ဝဲအိၣ်ဖဲလ့ကဆိန့ၣ်ဒီး တၢ်မၤဘၣ်ဝဲဘၣ်မံဒီးဖဲန့ၣ် ဟ့ၣ် မုၢ်ဟါလီၤတဘျီတၢ် ဒီးလီခီတဘ့ၣ်ဟူးထီၣ်လံအီၤ တထံၣ်ညါန့ၣ် ကရံကရၣ်ထွဲဘျၢဆူဘၣ်န့ၣ်ဒီး လီခီတဘ့ၣ်ယူၤသွါဒီး ကၠီၤကၢၣ်ဒိၣ်ကွၢ် လီခီတဘ့ၣ်ဒီး ယူၤသွါနၤ ကၠီၤကၢၣ်ဒိၣ်ဆိကမိၣ်ထီၣ်ဝဲတၢ်မူကွၢ် ယမ့ၢ်သ့ၣ်ညါလၢနယူၤသ့ဒီး ယကလဲၤဖီၣ်န့ၢ်ဝဲနၤတထံၣ်ဧဲ ကၠီၤကၢၣ်ဒိၣ်ဆိကမိၣ်ထီၣ် အအံၤဒီးနလဲၤယူၤဒီးကန့ၣ်တဘျီဒီး ယကမၤက့ၤကလဲၣ် ပှၤ ယမ့ၢ်သ့ၣ်ညါဆိဒီး ယဖီၣ်န့ၢ်နၤဖးယံာ်လံ ဝဲဆိကမိၣ်ဝဲ ပှၤမ့ၢ်တဘျီညါန့ၣ်နၤ မၤတဘၣ်လၢၤဒီးတၢ်ဝဲပမံဝဲဖဲန့ၣ် ပမံဝဲဖဲန့ၣ်တဘျီတၢ်ဒီးတၢ်ပလီၤမၢ်ဝဲတၢ်သၢသီပှၢ်တဃဲးန့ၣ်ဒီးတၢ် အဖုဒုးဆိကမိၣ်ဝဲ မ့ၢ်ကၠီၤကၢၣ်ဒိၣ်တဂၤဒုး လဲၤဖျိက့ၤတုၤဖဲလဲၣ်ထံၣ်ညါ မ့ၢ်ဘီသိၣ်တၢ်ကဝဲၤအီၣ်လၢာ်လံဧါသု မ့ၢ်တဘျီညါ ပှၤတထံၣ်ညါန့ၣ်တၢ်ဒီး ဝဲမံဝဲဖဲန့ၣ် ဒီးနၤမုၢ်ဝါထီၣ်ဝဲဂဲၤထၢၣ်ဒီးလံ ဂဲၤထၢၣ်လီခီဘ့ၣ်အိၣ်ဒီးဖဲအလီၢ်န့ၣ်နၤ ကၠီၤကၢၣ်ဒိၣ်ကွၢ်တၢ်လီခီတဘ့ၣ်ဒီး မဟါကီးဒီးတၢ်နယိၤဒီး ဘၣ်ပိာ်မ့ၢ်ဝဲဒုး မၤတထံၣ်ဝဲ ပှၤမ့ၢ်တဘျီညါန့ၣ် ကၠီၤကၢၣ်ဒိၣ်ကွၢ်လီၤဝဲတၢ်တထံၣ်ဒ့ မုၢ်ဝါထီၣ်န့ၣ် ကွၢ်လီၤဝဲလၢ တၢ်ပျီလၢတၢ်ပၢၤခိၣ်န့ၣ်သး ပှၤကွၢ်လီၤဝဲတၢ်ယၢ်ဟီ ယၢ်ဟီ ပှၤမ့ၢ်တဘျီညါန့ၣ် ဝဲထံၣ်ဝဲဒၣ်လၢကၠီၤပၤအနူၢ်ပျီၢ်ဖျါယိတဘိနၤ ဖျါညီလၢကၠီၤပၤဝ့ၢ်န့ၣ်ဒီး ဝဲကွၢ်ပှၤထံၣ်အီၤမုၢ်ဆဲးလီၤဝဲန့ၣ် အနူၢ်ပျီၢ်တဘိန့ၣ် ကပီၤမးလဲၤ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 ဒီးတၢ် ကၠီၤကၢၣ်ဒိၣ်ကွၢ်ကၠိဝဲထံၣ်အီၤတၢ်ကပီၤတခါန့ၣ် ဒုးဘၣ်ဒီးလီၤဂာ်မးလၢကၠီၤပၤအနူၢ်ပျီၢ်လဲၣ်တၢ်အံၤ ပှၤ ကလဲၤကွၢ်တထံၣ်ဝဲဒုး ဝဲဒုးဆိကမိၣ်ထီၣ်လၢသးဝံၣ်န့ၣ်ဒီး လီခီတဘ့ၣ်ဒုးဘၣ်ပိာ်နီၤဝဲ တၢ်ထံၣ်ဃီန့ၣ် ကၠီၤကၢၣ်ဒိၣ်လဲၤဆ့ၣ်နီၤဝဲဖဲအလီခီတဘ့ၣ်ပူၤန့ၣ် ကၠီၤကၢၣ်ဒိၣ်ဖီၣ်တ့ၢ်ဂၤဝဲအလီခီခိၣ်ဒူန့ၣ် စုခံကပၤန့ၣ်ဒီး ကၠီၤကၢၣ်ဒိၣ်ဖှိးလီၤဝဲသးလၢလ့ကပၤန့ၣ် ထံၣ်အီၤဒီးထွဲဒီးလီခီဘ့ၣ်ယိၤဝဲန့ၣ် ပှၤမ့ၢ်လီခီတဘ့ၣ်န့ၣ် ယူၤတထံၣ်န့ၣ် ထံၣ်ညါန့ၣ် ကၠီၤကၢၣ်ဒိၣ်ပာ်လွဲၤဝဲတထံၣ်န့ၣ် လၢကွၢ်ကၠိဝဲလၢကၠီၤပၤနူၢ်ပျီၢ်န့ၣ်ဒီး ကွၢ်ကၠိလၢကၠီၤပၤနူၢ်ပျီၢ်န့ၣ် ဝဲလဲၤလူၤလူၤဖဲန့ၣ်လီၤ. လီခီမ့ၢ်ရံးလၢန့ၣ် ဝဲကၢလူၤထီၣ်ဒီး ပှၤဝဲလဲၤလိၤလိၤန့ၣ် တထံၣ်ဃီဝဲလဲၤတဲာ်ဂီၤမ့ၢ်ဒ် အဝဲကွၢ်ဒ်အါ ပှၤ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  တၢ်ကၠီၤပၤနူၢ်ပျီၤဒီးတၢ်န့ၣ်, ကွၢ်ဝဲလၢ ပှၤတ့ၢ်ဒီးတြဲၤပီးန့ၣ်လၢ ဝဲထံၣ်ဝဲလၢကၠီၤပၤဖိမုၣ်တဂၤဒီး တၢ်ကွၢ်လီၤတၢ်လၢ တြဲၤ ထူၣ်ဖျိန့ၣ်နၤ ပှၤဒီး ဒီးတၢ်မုၣ်တဂၤဒီး ဒိၣ်တၢ်ဂ့ၤရၤလံနၤ ကၠီၤပၤဖိမုၣ်တဂၤဒုး ကၠီၤကၢၣ်ဒိၣ်ဆိကမိၣ်အီၤလၢသးပူၤ ကကဘီတထံၣ်ဝဲဒုး ပှၤမ့ၢ်တဘျီညါန့ၣ် ကၠီၤကၢၣ်ဒိၣ်ပာ်ကၢရံးကဒါက့ၤလီၤခီ ဝံၢ်လိာ်ထီၣ်က့ၤလီၤခီ ပာ်က့ၤဝဲလၢဟံၣ်န့ၣ် ပာ်က့ၤယူၤဝဲလၢဟံၣ်န့ၣ်ဘျီတၢ် ဒီးဝဲဖဲန့ၣ်ဘျီဒီး အဝဲ ပှီၢ်လီၤဝဲအလီၢ်ခီခိၣ်ဒူ ဖဲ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  တၢ်စိာ်လိာ်သးကဲကဲ ကဲကဲ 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 ဒီးကၠီလီၤဝဲဆၣ်ဂုၤဒီး ကၠီလီၤဝဲဆၣ်ဂုၤဘျီဒီး ကၠီၤကၢၣ်ဒိၣ်ပာ်ကၠီထီၣ်လီၤခီတဘ့ၣ်ဒီး က့ၤထီၣ်ဝဲဟံၣ်ပူၤန့ၣ် က့ၤထီၣ်လၢဟံၣ်ပူၤဘျီဒီး ပှၤတဘျီညါန့ၣ်ဒုး အဖုကးအိၣ်တမ့ၢ်ဘၣ် ကၠီၤကၢၣ်ဒိၣ်ဧၢ, မ့ၢ်နလဲၤထံၣ်နလီၤမၢ်ပ့ၤ ဆိကမိၣ်သးလၢ မ့ၢ်ဆၣ်ဖိကီၢ်ဖိအီၣ်နၤလၢာ်လံ, ဒီးမ့ၢ်နလဲၤတုၤယံၤဖဲလဲၣ် တဲဝဲ, အါ တဲဝဲဖု ကလဲၤတၢ်တဘျီညါ တဲဝဲ ကလဲၤထီၣ်ကမၣ်ဝဲလ့တဖျၢၣ်န့ၣ်မး တဲဝဲ, လ့တဖျၢၣ်န့ၣ် တဲဝဲ ကလဲၤထီၣ်လၢဟီၣ်ခိၣ်န့ၣ် ယထီၣ်ဒီးယစံၣ်လီၤတသ့လၢၤဘၣ် တဲဝဲ, မ့ၢ်ထီၣ်ဂီၤဒီးတဘၣ်နီတမံၤ တဲဝဲ မ့ၢ်ကစံၣ်လီၤကဒါဒီး တဲဝဲ စုတနီၤခီၣ်တနီၤ, ဒီးသးထီၣ်ညီတုၤလၢဟီၣ်ခိၣ်န့ၣ် တဲဝဲ, ထီၣ်တုၤလၢဟီၣ်ခိၣ်ထံၣ် တဲဝဲ ဒီး သးထံၣ်လၢလီခီတဘ့ၣ် တဲဝဲ, သးထံၣ်လီခီတဘ့ၣ်ဘျီဒီး သးတကွၢ်ဘိဒီး တဲဝဲ, မုၢ်ဘၣ်န့ၣ်သးဖဲန့ၣ်ဒီး သးအိၣ်ဒီးဖဲန့ၣ် သးမံဒီးတနၤ တဲဝဲ, သးမံဒီးတနၤဘျီဒီး တချုးလၢမံတဘၣ် တဲဝဲ မုၢ်ဘၣ်လီၤ လီခီတဘ့ၣ်ပာ်ယူၤသွးဆူဘၣ်န့ၣ်ဒီး တဲဝဲ သးဆိကမိၣ်သးဒုးတၢ်ကီလံ, တဘျီညါ သးမ့ၢ်သ့ၣ်ညါဆိလၢအယူၤန့ၣ် သးကလၢာ်န့ၢ်ဖးယံာ်လံ, တၢ်တသ့ၣ်ညါဘၣ် သးဆိကမိၣ်လၢကဘၣ်ဖူသံလီၤသးဖဲန့ၣ်လီၤဒီး မ့ၢ်ဝဲသ့ၣ်ဧါ တဲဝဲဖု လီခီတဘ့ၣ်ဟးက့ၤဒံး တဲဝဲ, အဃိန့ၣ်သးဒၢးထီၣ်မ့ၢ်လီခီတဘ့ၣ်သးဟးက့ၤမ့ၢ်လၢဟံၣ် တဲဝဲ, အအံၤမိၢ်လီခီတဘ့ၣ်အံၤ တဲဝဲ, အါ ထံၣ်ညါန့ၣ် ဝဲနဲၣ်ပျးဝဲအဖုနၤဧၢ, တဘျီန့ၣ်အဖုကွၢ်ဒံးအီၤပၢ် အဖုတဲအီၤ လ့တဖျၢၣ်န့ၣ် ပှၤတလဲၤနီတဂၤဘၣ်, အဖုတဲအီၤ လ့တဖျၢၣ်န့ၣ် တၢ်တမံၤတလဲၤဘၣ်, ပှၤမ့ၢ်လဲၤတဂၤဂၤန့ၣ် မုၢ်လၢ်လၢတဂ့ၤလၢကဟးက့ၤဘၣ်န့ၣ် တဲဝဲ လီၤမၢ်ကိးဂၤ, ဒီးနဲနလဲၤတၢ်တခါန့ၣ်ကလဲၣ်, ဝဲတဲဝဲကၠီၤကၢၣ်ဒိၣ်န့ၣ်, အဖုတဲအီၤ မ့ၢ်နလဲၤဒီးနလဲၤထီၣ်မးတုၤလၢခိၣ်န့ၣ် အခီၣ်ထံးမးပှၤလဲၤတဘူၣ်နီတဂၤဒီး နဲနလဲၤထီၣ်တုၤလၢအခိၣ်, နတထံၣ်တၢ်ဃၣ်ဃၢၤနီတမံၤဧါ ဖုကၠီ, အါ ထံၣ်တၢ်နီတမံၤဝဲလဲၣ် တဲဝဲ, လိၤလိၤထီၣ်လၢအခိၣ်ကတုၤန့ၣ် တဲဖု, ဘၣ်မံခံသီညါလၢအကပၤန့ၣ် တဲဝဲ တုၤလၢအခိၣ်န့ၣ်မံဒီးတသီ တဲဝဲ, သၢသီ တဲဝဲ, အဃိန့ၣ် တဲဝဲ, သးမံသၢသီန့ၣ် တဲဝဲ, သးထံၣ်လီခီတဘ့ၣ်ဘျီန့ၣ် သးဒၢးထီၣ်သးဃ့လီၤ တဲဝဲ, တဲဖုန့ၣ်, တဘျီညါန့ၣ် တဲဝဲ နတလိၣ်ကိၢ်လိၣ်ဂီၤလၢၤဘၣ် တဲဖု ယကလဲၤဃုန့ၢ်နၤနလံၤမုၣ်ထံၣ် တဲဝဲ, ယကမၤလၢစီၤပၤဖိမုၣ်တဲာ်တဲာ်လီၤ တဲဝဲဘျီညါအံၤ, ယထံၣ်နီၣ်ဒီးလံ တဲဝဲစီၤပၤဖိမုၣ်န့ၣ်, လၢယလဲၤထီၣ်လၢလ့တဖျၢၣ်အခိၣ်န့ၣ် တဲဝဲ ယကွၢ်လီၤတၢ်န့ၣ် ယထံၣ်ယိလၢစီၤပၤနူၢ်ပျီန့ၣ် တဲဝဲ အကပီၤဆဲးဘၣ်ယမဲာ်မး တဲဝဲ, အဃိန့ၣ် တဲဝဲ, သးထံၣ်လံ သးလဲၤဆှၣ်ဝံၤလံ တဲဝဲ, ကိၢ်တဂ့ၤ တဲဝဲ သးကလဲၤထံၣ် အါ ဖုတဲအီၤ, သံသူၣ်ဧၢ, တမ့ၢ်နတၢ်မၤဘၣ် တဲဝဲ, စီၤပၤဝဲန့ၣ် မ့ၢ်နတၢ်မၤဝဲသ့ဧါ တဲဝဲ, ပှၤလဲၤတဘူၣ်နီတဂၤဘၣ် တဲဝဲ, အ့ဟ့ဒီးလဲၤတဘူၣ်ဒ်လဲၣ်, အါအါ အပျဲၢ်အိၣ်ခိးနွံကထၢ တဲဝဲ, အပျဲၢ်ခိးနွံကထၢမ့ၢ်ဝံၤန့ၣ် တဲဝဲ လၢအနူၢ်ခီၣ်ထံးန့ၣ် တဲဝဲ ဒီတကးခိးပယၤဖဲန့ၣ် နွံကထၢ တဲဝဲ, နလဲၤတုၤသ့ဝဲလဲၣ် တဲဝဲ, အါအါ, ကိၢ်ရံၣ်ကိၢ်ရံၣ်တဲဖုန့ၣ်, အဖုတဲအီၤကိၢ်ရံၣ်ဒ်လဲၣ်, မ့ၢ်တၢ်မိၣ်သံနသးဃီဧါ, တၢ်မ့ၢ်မိၣ်သံနသးဒီးနလဲၤလၢစီၤပၤအိၣ်န့ၣ် တဲဝဲ, မ့ၢ်နမိၣ်သံနသးဘၣ်ဒီးနအိၣ်ဂ့ၤအိၣ်ဝးလၢဒၢးပူၤဝံၤသၢ, အဖုတဲအီၤအါ, တဲဝဲအိၣ်တမုာ်ဘၣ်တဲဝဲ, တဲဖုန့ၣ်သးအိၣ်တမုာ်လၢၤဘၣ်တဲဝဲ, ပှၢ်မ့ၢ်တဘျီညါန့ၣ်တၢ်နၤ, ကၠီၤကၢၣ်ဒိၣ်ဒီးမၤက့ၤဝဲဒ်လဲၣ်ထံၣ်ညါန့ၣ် ပစံၣ်လီၤလၢဝဲထံတထံၣ်န့ၣ် လၢထံကျိပူၤန့ၣ် ဝဲပမၤဝဲဒၣ် အဖုဃဲၤ အဖုကျါလၢကျီနီၣ်ယိၣ်န့ၣ်သု, အဝဲတၢ်ရီၤလီၤဝဲဟီၣ်ခိၣ်တထံၣ်န့ၣ်, ပဒၢလီၤဝဲထံဖိကျိတဘိန့ၣ် ဒီကျိန့ၣ်ဒီး ပဒုးလီၤဝဲဒီကျိန့ၣ်ဒီး အါ လၢန့ၣ်ဒီးတၢ် ပဒုးလီၤဝဲလိၤလိၤလီၤလီၤလၢစီၤပၤအဝ့ၢ်န့ၣ်ဝ့ၢ် မ့ၢ်တတၢ်တထံၣ်ညါမ့ၢ်ကလံဒီး စီၤပၤပျဲၢ်ဘီဒူၣ်လဲၤလီၤဒၢးထံဒီး ကွၢ်ထံကပ့ၤသံဟဲလီၤဒီး ဝ့ၢ် မ့ၢ်မတၤဒုးမၤဒုးလီၤဒီးထံတဂၤလဲၣ်နၤ. ပှၤမ့ၢ်တဘျီညါန့ၣ်ဒုး ပှၤက့ၤတဲဘၣ်စီၤပၤလံ, ထံကျိတဘိဒုးအီတသ့လၢၤဘၣ်. မ့ၢ်အလိၣ်ဒ်လဲၣ်တသ့ၣ်ညါလၢၤဘၣ်, မတၤဒုးမၤဒုးလီၤဝဲလဲၣ်, ပဒုးခံခူမးဒီး ပှၤက့ၤတဲစီၤပၤန့ၣ်, စီၤပၤတဲဒီး ထံဒီးသုအီတသ့ဘၣ်, ထံဒုးလီၤဒီး ဒ်အသုကသ့ၣ်ညါဒီး သုလဲၤထီၣ်ဆှၣ်ကွၢ်ယသု. စီၤပၤတဲလီၤဝဲဒ်န့ၣ်တထံဃီဒီး ပှၤထံၣ်ညါန့ၣ် ပှၤလဲၤထီၣ်ကွၢ်ဝဲန့ၣ်နၤ, အပျဲၢ်လဲၤထီၣ်ဝဲန့ၣ် အပျဲၢ်လဲၤထီၣ်လၢန့ၣ် ပှၤကၠီၤကၢၣ်ဒိၣ်တၢ်ရီၤလီၤတထံၣ်န့ၣ် တလိၣ်ဒိၣ် တလိၣ်ဒိၣ်, ဖးဆါဘုးတၢ်နၤဧၢ, တၢ်န့ၣ်တၢ် စးထီၣ်ဝဲလၢအနီၢ်ဆံးခါန့ၣ် တုၤဝဲလၢအဖိသၣ်ခွါလီၤလဲန့ၣ်ဒုး ဘၣ်ဒီးတၢ်ကဘူၣ်တၢ်ဂီၤဖးရးယဲၢ် ပှၤဝဲတၢ်ရူၢ်လီၤဝဲန့ၣ် ဟူဟူဟူဒီးတၢ်ပလိၤလိၤကတိၤလီၤဝဲလၢအဘ့ၣ်ဖံးန့ၣ် အါပၢ် မ့ၢ်နတၢ်ဟူးဂၤတလၢထံဖိကျိဒုးလီၤန့ၣ်, ဝ့ၢ် မ့ၢ်တဘျီညါန့ၣ် ပှၤလဲၤထီၣ်ကွၢ်ဒီးပှၤလဲၤထံၣ်ဝဲတထံၣ် ပှၤတဲဒီးနမၤက့ၤကၢ်လီၤခွါ, နတၢ်ဒီးထံဒုးမးဒီကျိ, တဲဝဲဒီးသးမၤကဆှဲမၤကဆှီထီၣ်က့ၤသး သးဟဲလီၤလုၢ်ထံတဲဝဲ, သးအံၤသးလုၢ်ထံတမုာ်ဘၣ်တဲဝဲ, ကလၢသးနီၢ်ဆံးခါန့ၣ်တဲဝဲ သးတလုၢ်ထံနီတဘျီဘၣ်, သးဟဲလုၢ်က့ၤထံဖဲတၢ်တနံၤညါလီၤတဲဝဲ, ပှၤမ့ၢ်တထံၣ်ညါန့ၣ်ဒုး ပှၤတဲအီၤ နမၤတၢ်တၢ်နလုၢ်ထံဒ်ဒီးလၢပဒၢအီၤက့ၤထံမတၤတသ့လၢၤဒီးတၢ် ဒုးဝဲခံခူၣ်ဒုးဒီကျိဒီးတၢ်အံၤ, တဲဝဲ, ဝံသးစူၤ တဲဝဲ သးလုၢ်ထံကၠိဖိဝံၤလီၤတဲဝဲ, သးလုၢ်မ့ၢ်ဝံၤဘျီဒုးဆှံထီၣ်လီၤ တဒုးလၢၤဘၣ်တဲဝဲ, ပှၤမ့ၢ်တဘျီညါန့ၣ်ဒီး ဝဲပာ်တၢ်ရီၤလီၤဝဲအကပ့ၤအဟီၣ်ခိၣ်ဖးဆါဒူၣ်န့ၣ်သု ဝဲပှၤလၢန့ၣ်ဃီပှၤက့ၤဝဲန့ၣ် ပှၤဟဲထီၣ်ကွၢ်ပှၤထံၣ်အီၤဘျီ, လၢန့ၣ်ဝဲမၤအီၣ်လုၢ်ဝဲလၢကၠီကၠီန့ၣ် ဒ်အကွၢ်လီၤဝဲသးန့ၣ် အါပၢ် မ့ၢ်တလိၣ်တဲလၢၤဘၣ် မ့ၢ်အညၣ်န့ၣ် နကွၢ်မ့ၢ်လၢကၠီလီၤလိၣ်ဘ့ၣ်ဘီၣ်လိာ်သးန့ၣ် ဝါပဲာ်ကျါတၢ်အိၣ်အညၣ်န့ၣ်, ဒီးတၢ်ကပ့ၤဖီၣ်ဝဲန့ၣ်တၢ် ကလၢနီၢ်ဆံးခါန့ၣ်ဒီး တၢ်တုၤလၢဖးန့ၣ်န့ၣ် ဝဲတရူၢ်လီၤဝဲအကပ့ၤယိၣ်န့ၣ် အဟီၣ်ခိၣ်အဖးဆါယိၣ်လၢာ်ဘျီဒုး အဘ့ၣ်အိၣ်ဝဲဝါပဲာ်န့ၣ် နကွၢ်တဘၢကီၢ်လီၤဝါန့ၣ်လီၤ. ပှၤမ့ၢ်တဘျီညါန့ၣ်တၢ် ဒီးအီၣ်လုၢ်ဝဲဝံၤလံ ထံၣ်ညါန့ၣ် ကၠီလံကဆှဲကဆှီလံထံၣ်ညါန့ၣ်, ပှၤတဘျီညါန့ၣ်ဒီး ဝဲပက့ၤထီၣ်မ့ၢ်ဒီးအခိၣ်ဆူၣ်မတၤဒုးတလိၣ်တဲလၢၤဘၣ်ဖးထီ ပက့ၤထီၣ်ဘျီပဖီဖှိၣ်ထီၣ်ဝဲအခိၣ်ဆူၣ်န့ၣ်ဒီး ပပာ်လီၤဝဲဒၣ်ဝဲပကျီတၢ်ဝဲဖဲန့ၣ်တကး တၢ်ဖုလီၤဝဲန့ၣ် မ့ၢ်တၢ်ခိၣ်ဆူၣ်ထီဒီး ဝဲကျီတၢ်ဝဲဖဲန့ၣ်တကး ဖဲကစၢ်ဒိၣ်လီၤဝဲတုၤန့ၣ်မး ဝဲဒိၣ်လီၤဝဲဘျီဒီး တၢ်အိၣ်က့ၤဝဲဖုဝဲန့ၣ်, ပှၤမ့ၢ်တဘျီညါန့ၣ် ပှၤက့ၤလီၤတဲဘၣ်ဝဲစီၤပၤန့ၣ်သု, ကစၢ်စီၤပၤဧၢ ဝဲတဲ, ထံဒုလီၤန့ၣ် တၢ်တမ့ၢ်တၢ်ဂူၤတၢ်ဂၤဧၢ တဲဝဲ လဲၤထီၣ်ကွၢ်ထံလံ တဲဝဲ နကၠီၤကၢၣ်ဒိၣ်တဂၤန့ၣ် တဲဝဲ ပလဲၤအီၣ်လုၢ်ဝဲထံန့ၣ်ဒီး ဒုးဝဲဃံၣ်ခူၣ်ပတရီၣ်ဝဲတဃဲၣ်န့ၣ် ကွၢ်လီၤဝဲတဃဲၣ်န့ၣ် တဲဝဲ ရူရူ ပီမ့ၢ်ပှၤတဂၤဒုး အတၢ်န့ၣ်ဒုး တလၢထံတဘိအံၤ ဒုးမးဒီကျိန့ၣ်ဒုး ပှၤဖးနးသံ ပှၤဖးကၢၣ်သံတဂၤညါ ပှၢ်စီၤပၤတဲအါအါ မ့ၢ်ပှၤယါန့ၣ် တဲဝဲနမၤယါလ့ၣ် မ့ၢ်မၤဒုးလီၤတဘျီဒုး လဲၤမၤသံဝဲတဲဝဲ ဒီးထံဒီးအီၣ်လုၢ်ဒီးဒုးမးတဘၢဘၢန့ၣ် မ့ၢ်ဝဲလဲၣ်တဲဝဲကဲပှၤကညီဒီး လုၢ်ထံလုၢ်နိဒီး ဒုးတဘၢဘၢန့ၣ် မ့ၢ်မၤဒုးလီၤဒီးထံတဘျီ လဲၤမၤသံဝဲပာ်မူလၢတဂ့ၤတဲဝဲ မ့ၢ်ကန့ၣ်ဒီးကန့ၣ် ပျဲတဲ ပှၢ်မ့ၢ်တဘျီညါန့ၣ်ဒီး နမၤသ့နမၤဘၣ်လီၤဝဲလဲၣ်နၤ ပှၢ်တထံၣ်ညါန့ၣ်ဒီး မုၢ်လီၤဘၣ်ထီၣ်လံ တဘျီညါန့ၣ် ပၢ်လဲၤနခီဒုး ဘၣ်ဖဲမုၢ်လီၤဘၣ်ထီၣ်န့ၣ် နစီၤပၤဖိမုၣ် အီၤဒီးတြဲၤန့ၣ်ဒီး ကွၢ်ထီၣ်ဝဲတၢ်လၢတၢ်ဖးဖီလၢမူဒီန့ၣ်ဧၢ ဒီးလၢန့ၣ်မုၢ်ဘၣ်လီၤလံတဘျီဒီး နပျဲၢ်လၢန့ၣ်ကၠီၤကၢၣ်ဒိၣ်တဂၤဒီး ပာ်ထီၣ်ဆ့ၣ်နီၤဒီးဝဲလၢအလီခီပူၤန့ၣ်နၤ, ဝဲပာ်ပီၢ်လီၤလီၤဝဲအလီခီခိၣ်ဒူ ဖီဖီလီခီတဘ့ၣ်ဟီၣ်ဝဲရီထွဲဒီးလံ ထံၣ်ညါန့ၣ်, နပျဲၢ်ပလဲၤဆှၢဝဲစီၤပၤဖိမုၣ်သၢ တၢ်န့ၣ်, ပလဲၤဆှၢဝဲစီၤပၤဖိမုၣ်တၢ်, တၢ်လဲၤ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 တုၤဝဲလၢအနူၢ်န့ၣ်ဘျီ ပာ်ပဆှၢဝီၤရ့ဝဲအနူၢ်န့ၣ် ဆှၢဝီၤရ့ဝဲနူၢ်န့ၣ် ဒီးတၢ်မုၢ်ဘၣ်လီၤ ဖဲတၢ်ခုၣ်လီၤဘၣ်စီၤပၤဖိမုၣ်ကွၢ်တၢ်မုၢ်ပိာ်ယံၤလီၤနၤ, ပကွၢ်ထီၣ်ဝဲတၢ်လၢတၢ်ဖးဖီန့ၣ်ဒီး ဝဲပာ်ထံၣ်ဝဲလၢကၠီၤကၢၣ်ဒိၣ်ဃီ တၢ်န့ၣ် ပှၤသ့ၣ်ညါဝဲလၢကၠီၤကၢၣ်ဒိၣ်ဘၣ် တၢ်န့ၣ် ကွၢ်ဝဲ တၢ်မ့ၢ်မတဂၤဒီးတဂၤလဲၣ် တဲဝဲ, ပှၤဝဲဆိကမိၣ်ဝဲလၢနၢ်သမံနၢ်သါဝဲသ့ၣ်ညါဘၣ် တၢ်န့ၣ် ဆိကမိၣ်ဝဲလၢနးဖိခွါဝဲသ့ၣ်ညါဘၣ်, တၢ်လၢတၢ်ဖးဖီဒီးတၢ်န့ၣ် လၢပှၤကဆိကမိၣ်ယါန့ၣ်တကါ, ပှၤဒီးဝဲလဲၤဆှၢဒ်အဝဲထံၣ်လၢ စီၤပၤဖိမုၣ်ကွၢ်ထီၣ်တၢ်ဒီး အဝဲပလဲၤတဲဂီၤဖဲမဲာ်ညါန့ၣ်သၢ ထံၣ်ညါန့ၣ်, လဲၤတဲဂီၤဖဲမဲာ်ညါန့ၣ် ပှၤထံၣ်ညါန့ၣ်ဒုး ဝဲလဲၤမၤဂၢၢ်ဝဲအလီၢ်ခီဖဲ စီၤပၤဖိမုၣ်တြဲၤထီၣ်န့ၣ်, ပှၤအလီၢ်ခီဖဲန့ၣ်လဲၤဂီၤဖဲ စီၤပၤဖိမုၣ်အတြဲၤခိၣ်ထီၣ်န့ၣ်ဒီး အိၣ်ဝဲဃိကဒိၣ်ဖဲန့ၣ် ဟူးဝဲရဲၣ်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 , ပှၤတဲဝဲခွါမုၣ်ဧၢ, မ့ၢ်နမံၤယံာ်ကလဲၣ်, ဝဲကးဝဲ ပှၤစီၤပၤဖိမုၣ်တဂၤတဲအီၤ, ယၤယမံၤလၢချံၣ်ဒီးထံ တဲဝဲအိ နမံၤလၢချံၣ်ဒီးထံဧါ တဲဝဲ, ချံၣ်ဒီးထံ တဲဝဲ, နဲနမံၤယဲလဲၣ် ကးဝဲခွါဧၢ, နမံၤယဲလဲၣ် တဲဝဲ, ယၤယမံၤန့ၣ် ပှၤကိးကိးန့ၢ်မ့ၣ်အူ တဲဝဲ, ပှၤကိးန့ၢ်မ့ၣ်အူနၤဧၢ, စီၤပၤဖိမုၣ်ဒုးချံၣ်ဒီးထံ, ကၠီၤကၢၣ်ဒိၣ်ကိးလီၤအမံၤထံအီၤန့ၣ် ကိးန့ၢ်မ့ၣ်အူ, ပှၤ မ့ၢ်တဘျီညါန့ၣ်တၢ်, ဒီးလၢထံၣ်လိာ်သးန့ၣ်တၢ် အမဲာ်ထူၣ်လိၤလိာ်သးလံ တၢ်န့ၣ်, တဲဝဲ, တမ့ၢ်ဘၣ် တဲဝဲ, အံၤခဲအံၤကီးလၢဟါန့ၣ် တဲဝဲ ယကဟဲဟးလၢနအိၣ် တဲဝဲ ယကဟဲတဲဒၣ်နၤ တဲဝဲ, အီၤန့ၣ်အတြဲၤနီၤ တဲဝဲ, တဲဝဲ, ဒီးတဲဝဲဒီး နဟဲတဲဘၣ်သးခါအံၤ နတဲသ့ဒီး တဲဝဲ, နဟဲဝဲလီၤသ့ဒီး, တဲဝဲ, တၢ်တဟါညါဒုး တဲဝဲ တဝၢ်လီၤဒံးဘၣ် တဲဝဲ ဝၢ်လီၤတသ့ဘၣ် တဲဝဲ, အဃိန့ၣ် တဲဝဲ တတဲပျးဘၣ်ယဖုဒံးဘၣ် တဲဝဲ, အဃိန့ၣ် ဘၣ်က့ၤတဲပျးယဖုဒံး တဲဝဲ, မ့ၢ်ဝံၤဘၣ် ယကဟဲ တဲဝဲ, ခဲအံၤကီးလၢဟါန့ၣ် တဲဝဲ ယကဟဲလၢမုၢ်ဟါတကဲး ဒ်အပှၤတထံၣ်ပှၤဘၣ်န့ၣ် တဲဝဲ မ့ၢ်ကဒုးဒီးကဒုး, ပှၤမ့ၢ်တဘျီညါန့ၣ်တၢ် ကၠီၤကၢၣ်ဒိၣ်က့ၤလံ, သ့ၣ်ညါန့ၣ် ကၠီၤကၢၣ်ဒိၣ်က့ၤဘျီရဲၣ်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  က့ၤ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 ဝဲတုၤဝဲန့ၣ်, က့ၤဝဲတုၤဘျီဒီးကၠီလီၤဝဲဆဲးလး ပက့ၤထီၣ်ဒီးဝဲလၢဟံၣ်ပူၤန့ၣ် က့ၤပာ်လီၤဝဲလီခီတဘ့ၣ်ဃဲ ဒီးပာ်လီၤက့ၤလီခီတဘ့ၣ်န့ၣ် ဃဲလီခီတဘ့ၣ်တၢ် လီခီယူၤဘၣ်ဒီးကတၢ်ဒီးကၠီၤကၢၣ်ဒိၣ်တဂၤန့ၣ် ယလီၤမး တတၢ်ဘၣ်ဒုး ကၠီၤကၢၣ်ဒိၣ်က့ၤပာ်ယဲဝဲတကုာ်အီၣ်ခံထံၣ်ဒုး, ကၠီၤကၢၣ်ဒိၣ်နာ်ဝဲသု, ပှၢ်တဘျီညါန့ၣ်ဒီး အဝဲက့ၤတဲပၠးအဖုန့ၣ် ဖုဧၢ တဲဝဲ, မ့ၢ်တဘျီညါဒုး ကၠီၤပၤဖိမုၣ်န့ၣ် ယလဲၤယထံၣ်လံ တဲဝဲ, ပှၢ်ကၠီၤပၤဖိမုၣ်န့ၣ် တဲဝဲအမံၤလၢချံဒီးထံယဲၢ် တဲဖုန့ၣ်, ယလဲၤကးအမံၤဝံၤလံ တဲဝဲ အတဲဝဲအမံၤန့ၣ် ချံဒီးထံ တဲဝဲ, ဝဲကးယမံၤယဲၢ်ဖုဝဲတဲ, ဝဲကးယမံၤဘျီယဲၢ် ကိးပၠးန့ၢ်အီၤယဲၢ်ဒီး, ဝဲတဲ, ယတဲဒ်ကိၢ်န့ၢ်မ့ၣ်အူမး တဲဝဲ, ဝဲကးဝဲခွါနမံၤယဲၢ်လဲၣ် ယတဲအီၤ ကိၢ်န့ၢ်မ့ၣ်အူ, ယကိးလီၤယမံၤယဲၢ်န့ၣ် တဲဝဲ, ပှၢ်မ့ၢ်တဘျီညါန့ၣ်ဒုး ဝဲတဲပၠးအဖုဝံၤလံ တဘျီညါ, တဲဖုန့ၣ်ယဲၢ်လဲၣ် ခဲကိးလၢဟါန့ၣ် တဲဝဲ ယကလဲၤ လၢကၠီၤပၤဖိမုၣ်အိၣ် တဲဝဲ ယကလဲၤမံတီၢ်လၢန့ၣ်လီၤ တဲဝဲ, ယကဟးက့ၤလၢမုၢ်ဝါထီၣ် လၢတၢ်ကပီၤမး တဲဝဲ ယဟးက့ၤကတုၤ တဲဝဲ, ပှၢ်မ့ၢ်တဘျီညါန့ၣ်တၢ်နၤ ပၢ်ဒီးတၢ်နမၤက့ၤယဲၢ်လဲၣ် တဘျီညါန့ၣ် မုၢ်ဟါလီၤတဘျီဒီး ပျဲၢ်ကၠီၤကၢၣ်ဒိၣ်ပှၤဒၢးထီၣ်လီခီဘျီဒီး ပလဲၤဝဲန့ၣ်မုၢ်ဟါဘျီ, ဝဲလဲၤတၢ်လၢန့ၣ် တၢ်တဲပာ်တၢ်မုၣ်ရၤန့ၣ်ဝံၤလံဒီးတၢ် တဲပာ်ဝဲချံဒီးထံန့ၣ်ဝံၤလံ, တဘျီညါ ချံဒီးထံအိးထီၣ်ပာ်န့ၢ်အီၤတရဲၣ်ကၢ်နၤဒီး အဘျဲပလဲၤဘျီ အဝဲပနုာ်လီၤဖြီးယဲၢ်, ဝဲပနုာ်လီၤဖြီးကျါဘျီထံဃီဒီး ချံဒီးထံပံးဝဲတရဲၣ်န့ၣ်, ပံးဝဲတရဲၣ်ဘျီဒီး ပအိၣ်ဝဲခံဂၤန့ၣ်လၢအနူၢ်ပူၤန့ၣ်, တၢ်ချံဒီးထံန့ၣ် တၢ်ဟီၣ်ခိၣ်မးစံၣ်လီၤတန့ၢ်ဘၣ်, အပၢ်တပျဲစံၣ်လီၤဘၣ်ကျါဒီး တၢ်ပဘၣ်အိၣ်ဝဲဖဲန့ၣ်တီတီကါ ပဘၣ်လဲၤထီၣ် ကၠီၤန့ၢ်ဝဲအထံ, ကၠီၤန့ၢ်ဝဲအမ့ၤ, ကၠီၤန့ၢ်တၢ်ကိးမံၤဒဲးန့ၣ်ဒီး, ဒီးပှၤတဂၤဒုးတၢ် ပတထံၣ်လီၤဝဲသးဒီးပိာ်တံၢ် ပတထံၣ်လီၤဝဲသးဒီးပိာ်ခွါဒီး ပလဲၤတိၢ်ဒီးဝဲလၢ ကိးန့ၢ်မ့ၣ်အူတဂၤဘျီဒီး နမၤက့ၤသ့လၢၤဝဲလဲၣ်. မ့ၢ်တဘျီညါန့ၣ်ဒ်နမၤတသ့လၢၤဘၣ်, တဘျီညါန့ၣ် ချံဒီးထံကိးန့ၢ်မ့ၣ်အူ တိၢ်လိာ်သးလံတသ့ၣ်ညါလၢနူၢ်ပူၤန့ၣ်, ပတပျ့ၤဝဲဖဲန့ၣ်သု, ဖီၣ်ဘိၣ်ဘံလီၤဝဲသးဖဲန့ၣ်ဒီးတၢ်သီသနာ်ကျၢၤ ပှၤကၠီၤလိာ်ကၠီၤပၤတၢ်ဝံတၢ်နါဒုး ဒီတကူၣ်ဒီတဂၤတသ့ၣ်ညါဘၣ်, တၢ်ပလဲၤဝဲလၢတၢ်ဖးဖီဒီး, တဘျီညါန့ၣ်တၢ်သ့ၣ်ညါန့ၣ် ပှၤမ့ၢ်တဘျီညါန့ၣ် ပျဲပကဲဝဲဖဲန့ၣ် မုၢ်ဝါထီၣ်ဒီးဝဲဟးက့ၤ, မုၢ်ဟါလီၤဒီးဝဲလဲၤ, မုၢ်ဝါထီၣ်ဒီးဝဲဟးက့ၤ, မုၢ်ဟါလီၤဒီးဝဲလဲၤ, ဝဲတၢ်ပျုၢ်ဝဲဖဲန့ၣ်ပှၤ 7 သီန့ၣ်, မ့ၢ်တထံၣ်ညါန့ၣ်ဒုး ကၠီၤပၤဖိမုၣ်ဒုး အီၣ်မ့ၤတဝံၣ်လၢၤဘၣ်, တဘျီညါန့ၣ် ပှၤလဲၤကၠီၤန့ၢ်မ့ၤဒီး အပျဲၢ်အဘီၣ်လဲၤထီၣ်ဟ့ၣ်လီၤအမ့ၤ လဲၤကၠီၤန့ၢ်မ့ၤ ဒီးတၢ်ပှၤလဲၤပာ်လီၤဝံၤဘျီ ပှၤဟးက့ၤ, ခါဘၣ်ပှၤလဲၤပာ်လၢသီ ပှၤဟးက့ၤကၠီၤက့ၤလီခီဒီး, ဟၢ တဘျီညါန့ၣ် တၢ်အမ့ၤဃါတၢ်ပတလၢာ်လၢၤဝဲဒီးတၢ်, ဟၢ ပှၤက့ၤတဲဝဲကၠီၤပၤန့ၣ်သု ထံၣ်ညါန့ၣ် ပှၤတဲနဖိမုၣ်တဂၤဒုးတဘျီညါ လဲၤဆှၢန့ၢ်အမ့ၤဒီး အီၣ်မ့ၤတဝံၣ်လၢၤဘၣ်နၤဧၢ, တဲဝဲ. အမ့ၤဒီးအိၣ်က့ၤ အမ့ၤဘၣ်ဟးက့ၤကၠီၤက့ၤမ့ၤလီၤ အံၤကွၢ်သု တဲဝဲ တအီၣ်လၢမ့ၤ တအီၣ်လၢထံဘၣ် မ့ၤဘၣ်မတၤဒုလဲၣ်. ပှၢ်တဘျီညါန့ၣ်ဒုး ပျၢ်လီၤဒီးကသံၣ်သရၣ်မတၤသု, မ့ၢ်ကသံၣ်သရၣ်လဲၤကွၢ် ပှၢ်လဲၤကွၢ်ဒီး တၢ်ကသံၣ်သရၣ်လဲၤဖီၣ်ကွၢ်စုဒီး တမ့ၢ်လၢအိၣ်ဒီးတၢ် ပှၤကနၣ်ဝဲတမ့ၢ်ဘၣ် ပှၤထိၣ်တၢ်ကိၢ်တၢ်ဂီၤတအိၣ်ဘၣ် အိၣ်ပှၤဖီၣ်ကွၢ်ဝဲလၢစုဂီၤလၢပျၢၤန့ၣ်, ဒီးကသံၣ်သရၣ်ဖးဒိၣ်လဲၤဖီၣ်ကွၢ်ဝဲအစု ဖီၣ်ကွၢ်ဝဲအသွံၣ်န့ၣ်သု, အသွံၣ်ဟဲတဘၣ်ဂီၢ်ဘၣ် အသွံၣ်ဟဲဖူချ့ အသွံၣ်ဟဲယါလဲၣ်, ဖီၣ်ကွၢ်ဘျီတၢ် သ့ၣ်ညါဝဲလံ, တၢ်သံသူၣ်ဧၢ, တၢ်အီၣ်မ့ၤဝံၣ်သ့ဧါ, တၢ်နီၣ်ဘၣ်သးတီတီယါဒီးတၢ်န့ၣ် တၢ် ပဒၢထီၣ်ဝဲလံဒီး အီၣ်တၢ်ဝံၣ်လၢၤဝဲလဲၣ်, တဘျီညါန့ၣ် အိၣ်ကစုဒုဖိသ့ၣ်ညါဝဲလံ, တဘျီညါတသီၣ်တသဲက့ၤလီၤ, က့ၤလီၤဝဲကစုဒုဖိန့ၣ်, သရၣ်တဂၤန့ၣ်, က့ၤလီၤဘျီတဲဝဲကၠီၤပၤန့ၣ်သု, ကၠီၤပၤဧၢ, တဲဝဲ, နဖိမုၣ်န့ၣ် အီၣ်မ့ၤတဝံၣ်ဘၣ်န့ၣ် တမ့ၢ်တၢ်ဂုၤတၢ်ဂၤဘၣ်, တဲဝဲ, နဖိမုၣ်န့ၣ် တဲဝဲ အနီၣ်ဘၣ်သးအဒၢလံ, တဲဝဲ ကၠီၤပၤနၢ်ဟူဒီးယါန့ၣ်ထံသံသူၣ်ဧၢ, လဲၤဒၢထီၣ်ကလဲၣ်တၢ်အံၤ, ဟီၣ်ခိၣ်မးစံၣ်လီၤတသ့ဒီး အလဲၤဒၢထီၣ်ကန့ၣ်ဒီးမ့ၢ်, အမ့ၢ်တၢ်ဝဲကးကသံၣ်သရၣ်တဂၤန့ၣ် အါ နလံၣ်တၢ်ခွါ တဲဝဲ, တလံၣ်ဘၣ်သ့ၣ်ညါန့ၣ်ဒီး ပှၢ်စီၤပၤတနာ်ဝဲ စီၤပၤဝၢ်ထီၣ်လၢကစၢ်သွါဒီး စီၤပၤဝၢ်ထီၣ်လၢကစၢ်န့ၣ် တဲဝဲအဖိမုၣ်န့ၣ် ဘၣ်လဲၣ် နအီၣ်မ့ၤတဝံၣ် နအီၣ်ထံတဝံၣ် တဲဝဲ, တဲဝဲ အီၣ်မ့ၤတဝံၣ်ဘၣ်ပၢ်ဧၢ တဲဝဲ, သးနီၣ်ဘၣ်သးသးသးဒၢလံ တဲဝဲ, အ့ သံသူၣ်ဧၢ နလဲၤတိၢ်န့ၢ်ပိာ်ခွါဖဲလဲၣ် သ့ၣ်ညါန့ၣ်, ဒီးအပၢ်ကးအီၤဘျီ တဲဝဲ အဟဲကၠိသး တဲဝဲ အဟဲဝၢ်လၢတြဲၤယၤ, အါ ပၢ်အံၤ မ့ၢ်တၢ်တဘျီညါ တၢ်ကီကတုၤဒီး တၢ်လၢဟီၣ်ခိၣ်ဒီးအပျဲၢ်ခိးဒီတကးခိး ဒ်သိးတၢ်မ့ၢ်ဟဲမံမံၤအီၣ်တုၤအီၣ်ကလီဝဲလၢာ်ကၠီ ဟဲဒီးလၢတၢ်ဖးအဖီဘျီဒီးတၢ် နမၤကသ့လၢ် တဘျီညါန့ၣ် ဒုးဘၣ်ဒီးဒွးဝဲဘၣ်လံ, တၢ်အံၤဒီး ဟဲလၢတၢ်ဖးဖီ ဟဲသ့လၢတၢ်ဖးဖီဃီဒီး အါပၢ်, မ့ၢ်ပှၤတဂၤအံၤဒီး ယမ့ၢ်တဖျီဒီးယဖိဘၣ်ဒီး မ့ၢ်မၤကိၢ်မၤဂီၤယၤ မ့ၢ်မၤကီမၤခဲယၤဒီး ယကကီခဲလီၤအသု တၢ်အံၤဒီး ပှၤဝဲဒီး အမ့ၢ်ဟဲန့ၣ် တဲဝဲအဖိမုၣ်န့ၣ်, အမ့ၢ်ဟဲဒီးန့ၣ် ပ့ၤတံၢ်ဃာ်တရံးန့ၣ် အိးထီၣ်န့ၢ်အီၤတဂ့ၤ, တဲဝဲ အဃိန့ၣ် တဲကျၢၤဘၣ်အီၤ, တဲအီၤလၢနကဘၣ်ဖျီသး, ကဘၣ်ဖျီသးဒီး ဒီးနၤန့ၣ် တဲအဖိမုၣ်န့ၣ်, မ့ၢ်တဖျီသးဘၣ်ဒီး က့ၤတန့ၢ်ဘၣ်, က့ၤတသ့လၢၤဘၣ်, တဲဘၣ်အီၤယၤန့ၣ် တဲဝဲ, အါ မ့ၢ်တဘျီညါန့ၣ်ဒီး စီၤပၤဒီးတၢ်တဲအါတဲဂီၢ်ယဘၣ်တၢ်ပျံၤတၢ်ဒ်န့ၣ်, သးအုးဝဲလၢမ့ၢ်မၤကီမၤခဲဒီး အဟးတၢ်ဟဲလၢတၢ်ဖးဖီဒီးတၢ်, ဟဲလၢတၢ်ဖးဖီမးဟဲသ့ဒုးတၢ် ကဘီတၢ်ကဘီယူၤအိၣ်ဝဲလဲၣ် တၢ်လၢပျၢၤ, နလဲၤလၢတၢ်ဖးဖီသ့ဒုး မ့ၢ်တၢ်ဟူးဧါ, နမၤဒုးအါအါ နမၤပ့ၢ်ဝဲလဲၣ်, ပှၤပျံၤဝဲသု တဘျီညါန့ၣ်ဒုးဒီး လၢမုၢ်ဘၣ်လီၤဒီးလံ, တဘျီန့ၣ်ဒီးမုၢ်ဘၣ်လီၤတဘျီဒီး အါလါ, ကိးန့ၢ်မ့ၣ်အူဟဲဒီးလံနၤ, ကိးန့ၢ်မ့ၣ်အူဟဲတုၤလၢချံၣ်ဒီးထံအိၣ်န့ၣ်ဘျီဒီး ပလဲၤတဲဝဲတၢ်ဖဲန့ၣ်ဒီး ပကဘံဘူကမိၢ်လိၣ်ဝဲသးဖဲန့ၣ်သု တ့ဖိသၣ်ဒီးတၢ် တဘျီညါန့ၣ် တဲဝဲဒၣ် ချံၣ်ဒီးထံတဲအီၤ, ကိးန့ၢ်မ့ၣ်အူဧၢ, တဲဝဲ နက့ၤယပၢ်တအဲၣ်လၢၤဘၣ်, နကဘၣ်ဖျီသး, တဲဝဲ နကဘၣ်ဖျီသးဒီးယၤ, တဲဝဲ, ဖျီသးမ့ၢ်ဝံၤမး, တဲဝဲ နမ့ၢ်က့ၤဒီးက့ၤ, တဲဝဲ ပှၢ်မ့ၢ်တဘျီညါန့ၣ်ဒီး အဝဲကနၣ်ဒုးတၢ်အမုၢ်အလိၤလံကဲ, ဘၣ်ဆၣ်သနာ်က့န့ၣ် အဝဲတဲဝဲ အါ, ယဖုတပာ်ဘၣ်ဒုးတသ့ဘၣ်, တဲဝဲ ယဖုကဘၣ်ဟဲ, တဲဝဲ, ယကက့ၤ, တဲဝဲ ယကမၢယဖုဟဲ, တဲဝဲ, ဒီးတဘျီညါန့ၣ်ဒီး အဝဲက့ၤဝဲန့ၣ်ဒီး ဝဲတမံတီၢ်လၢၤဘၣ်နီၤ, အဝဲတ့ဖိသၣ်ဝဲက့ၤ, ဝဲက့ၤဘျီဒီးက့ၤတဲဝဲအဖုန့ၣ်သု, ပှၢ်ပှၤကတ့ဃုာ်ဖျီဃုာ်အီၤလီၤ, တဘျီညါက့ၤတဲပျးဝဲအဖုန့ၣ်, တဲဖုန့ၣ် နဘၣ်လဲၤ, နတလဲၤဘၣ်ဒုး အါ, တသ့ဘၣ် နဘၣ်လဲၤလီၤ. ပှၢ်လၢနခီဒီး မုၢ်ဝါထီၣ်ဒီးစီၤပၤဖိမုၣ်တဲပျးဝဲအပၢ်န့ၣ်သု, တဲဝဲအိၣ်ဒီးအဖုတဂၤတဲဝဲ အဖုကဘၣ်ဟဲတဲဝဲ, အဖုတဟဲဘၣ်ဒုးတသ့ဘၣ်တဲဝဲ, ကဘၣ်ဟဲ, ကဘၣ်ဟဲဒီးအဖုတဲဝဲ, ဒီးတဲဝဲပှၢ် မ့ၢ်တဘျီညါန့ၣ်ဒီး စီၤပၤတဲယၤလဲၣ်, ဒီး တဲဝဲအဖုဟဲန့ၣ်တဲတဂ့ၤ, ပကဖျီသုန့ၣ် တဲဝဲပကဖံး ပှၤကူပှၤကညီ ခဲလၢာ်လီၤ ကယဲၢ်မ့ၢ်ထံဖိကီၢ်ဖိဖဲအံၤန့ၣ် ကဘၣ်ဟဲကိးဂၤဒဲး ကဘၣ်ဟဲအီၣ်နမိၢ်တဲဝဲ, ပှၢ်မ့ၢ်တဘျီညါန့ၣ်ဒီး လၢမုၢ်ဘၣ်လီၤဒီးဒီး နကိးန့ၢ်မ့ၣ်အူပလဲၤဒီးလၢချံၣ်ဒီးထံအိၣ်လံ, သ့ၣ်ညါလဲၤဘျီဒီးပှၢ်ဒီး ချံၣ်ဒီးထံတဲပျးဝဲအီၤန့ၣ် အပၢ်တဲဝဲဒၣ် နဖုဘၣ်ဟဲန့ၣ်တဲတဂ့ၤတဲဝဲ, ပှၤကဘၣ်ဟဲကိးဂၤဒဲးတဲဝဲ ပှၤကဘၣ်ဟဲအီၣ်ပမိၢ်န့ၣ်တဲဝဲ, အဃိန့ၣ် ပှၤကဘၣ်ဟဲလၢပတၢ်ဖျီအံၤန့ၣ်ကိးဂၤဒဲးလီၤ, အိၣ်လၢဟံၣ်အိၣ်လၢဃီတန့ၢ်နီတဂၤဘၣ်, သးပၢ်ကဖံးကိးဂၤဒဲးခဲလၢာ်လီၤ ကဘၣ်ဟဲခဲလၢာ်, အဃိန့ၣ် နဖုဒုးလိၣ်ဝဲလဲၣ် ကဘၣ်ဟဲဝဲသုတဲဝဲ, ပှၢ်မ့ၢ်တထံၣ်ညါန့ၣ်ဒီး ပှၤစီၤပၤပတဲဝဲဒ်န့ၣ်တဘျီဒီး ပဆ့ဝဲမုၢ်နံၤဖးဝဲမုၢ်သီန့ၣ်သု, တညါ, 7 သီမ့ၢ်ပှဲၤန့ၣ် ကဖျီဝဲအဖိမုၣ်လီၤ, တဘျီညါန့ၣ်, ချံၣ်ဒီးထံ, ချံၣ်ဒီးထံ, ပှၤကဖျီလီၤ, တဘျီညါန့ၣ် ပှၢ်မ့ၢ်ဒီးတထံၣ်ညါန့ၣ်ဒီးတၢ်, စီၤပၤတဲလီၤဝဲဒ်န့ၣ်တဘျီဒီး 7 သီပှဲၤလံ, တဘျီန့ၣ်ဒီးပှၤဟဲဝဲတထံၣ်န့ၣ် ဒီဒူၣ်ဒီဂီၢ်ဒီခူဒီဝ့ၢ်န့ၣ်သု ဃ့ဒီးမ့ၢ်ဟဲအီၣ်ဟဲအီသု, ဟဲသူၣ်ဖှံဟဲသးညီစီၤပၤဖျီဖိမုၣ်ဒီးတၢ်, တထံၣ်ညါန့ၣ်ဒီး တၢ်အီၣ်တၢ်အီအိၣ်ဝဲမျိုးမျိုးန့ၣ်, ဒီးပှၤလၢအီဝံယိၣ်အီဝဲန့ၣ်, ပှၤလၢအီဝံယိၣ်ဒီးကအီယၤသု, တၢ်န့ၣ်, ဒီးကီကၠီထံမတၤကအိၣ်ယၤသုလၢပျၢၤန့ၣ်, တဘျီညါန့ၣ် မၤက့ၤဝဲဒ်လဲၣ်, တထံၣ်ညါန့ၣ် ပှၤဖျီဝဲလံ, ချံဒီးထံကိၢ်ဒီးမ့ၣ်အူ, ဝဲန့ၣ်, စီၤပၤဖျီဝဲအဖိမုၣ်န့ၣ် ဖျီဝဲအဖိမုၣ်ဝံၤလံ, တဘျီညါန့ၣ်တၢ်ဒီး အိၣ်က့ၤဝဲဒီးအဝၤန့ၣ် ထံၣ်ညါန့ၣ်, ဒီးတဘျီညါန့ၣ် နမၤက့ၤသ့ နမၤက့ၤဘၣ်လၢၤဝဲလဲၣ် တဘျီညါန့ၣ် တၢ်လၢ ဒီးတကးတဒူၣ်န့ၣ် လၢညါန့ၣ် အအိၣ်ဝဲဒၣ်ဖဲလဲၣ်, အအိၣ်ဝဲဒၣ်ဖဲလ့တဖျၢၣ်န့ၣ်လီၤ. အိၣ်ဝဲဖဲလ့တဖျၢၣ်န့ၣ်, လ့န့ၣ်အိၣ်ဒီးအပူၤဒီးတၢ်, ဒီးတကးအပူၤအိၣ်ဖဲန့ၣ်လီၤ တၢ်န့ၣ်, ခီဖျိလၢစီၤပၤတဂၤန့ၣ်ဒီး မၢဝဲအပျဲၢ်အဘီၣ်လဲၤကိးန့ၢ်ဝဲဒီးတကးဒူၣ်န့ၣ် ခဲလၢာ်မၢဟဲအိၣ်ခိးဝဲအဖိမုၣ်န့ၣ်သု, ခိးန့ၢ်အခူဝ့ၢ်န့ၣ်, ဒီးတကးဒူၣ်န့ၣ် ဟဲအိၣ်ခိးန့ၢ်ဝဲစီၤပၤအခူဝ့ၢ်ဘျီန့ၣ် လၢန့ၣ်န့ၣ် နစီၤကၢၣ်ဒိၣ်တဂၤန့ၣ် လဲၤတုၤဝဲလၢလ့တဖျၢၣ်န့ၣ်ယၤ မ့တမ့ၢ်ဘၣ်ဒုး မ့တမ့ၢ်လၢစီၤပၤမၢဟဲအိၣ်ခိးဒီးတကး ဟဲအိၣ်ခိးန့ၢ်အဝ့ၢ်ဘၣ်န့ၣ်, နစီၤကၢၣ်ဒိၣ်လဲၤ နစီၤကၢၣ်ဒိၣ်လီၤမၢ်လၢာ်လံ. အဃိန့ၣ် ဒီးတကးတဒူၣ်န့ၣ် ဟဲအိၣ်ဝဲလၢစီၤပၤအိၣ်န့ၣ်ဒီး, ဒီးတၢ်စီၤပၤဒုးအီၣ်ဆၣ်ဝံၣ်ဒီး ဝဲအိၣ်ဝဲမုာ်, ဝဲန့ၣ်, အဃိန့ၣ် စီၤကၢၣ်ဒိၣ်ပလဲၤချုးန့ၢ်ဝဲလၢလ့ခိၣ်န့ၣ် လီခီယူၤ, လီခီယူၤတဘ့ၣ်န့ၣ်, အဝဲန့ၣ်ဘၣ်ဝဲမဲာ်ဝဲန့ၣ် တဘျီညါန့ၣ်ဒီး စီၤပၤတဲယလဲၣ်, ဒီးတကးဧၢ, တဲဝဲတဘျီညါအံၤ ကိးထီၣ်က့ၤဒီးနဖိနလံၤန့ၣ် က့ၤအိၣ်က့ၤလၢနလီၢ်န့ၣ် တဲဝဲ ယဖိမုၣ်ဒုးတလိၣ်အိၣ်ခိးန့ၢ်ယၤလၢၤဘၣ်, တဲဝဲ အဝၤအိၣ်လံ, တဲဝဲတဘျီညါအံၤ တလိၣ်ကိၢ်လၢၤဘၣ် တဲဝဲ, ပှၢ်ဒီးဒီးတကးယိၣ်န့ၣ် ပက့ၤအိၣ်ဝဲ, က့ၤအိၣ်ဝဲလၢအလ့န့ၣ်သု, က့ၤအိၣ်က့ၤလၢအလ့ထံၣ်ဒီးနမၤဂ့ၤကၢ်လီၤ, က့ၤအိၣ်ဝဲတမုာ်လၢၤဒီး အလီခီဘ့ၣ်န့ၣ်တအိၣ်လၢၤဘၣ်နၤဧၢ, အလီခီဘ့ၣ်န့ၣ်တအိၣ်ဘၣ်ဘျီ အိၣ်ဝဲတမုာ်လၢၤဒီးတၢ်, ဟၢ တဘျီညါန့ၣ် ပထွဲပြံပြါဝဲလၢန့ၣ်တဒုလၢန့ၣ်တဒုထွဲ, ထံၣ်ညါတမၤဘူးလိာ်သးလၢၤဘၣ် ဒီးတကးယိၣ်န့ၣ် ထွဲပူၤဒုပူၤဒုယံာ်လီၤ, ပှၢ်လၢန့ၣ်ဒီးတဘျီညါန့ၣ်တၢ်ဒီး စီၤပၤလၢငီဒီး သးပှၢ်ထီၣ်က့ၤ, တဘျီညါန့ၣ်ဒီး န့ၢ်ဝဲဒၣ်အမါတဂၤန့ၣ် တၢ်ဟဲလၢတၢ်ပာ်ဖီဒီးတၢ်, ဒီးဝဲပျံၤဟုခိသူၣ်ဝဲကဲးကဲးယံၤနၤ, တဘျီညါန့ၣ် တဲက့ၤဝဲအဖိန့ၣ် တဲဝဲ, ဖိမုၣ်ဧၢ, တဲဝဲတဘျီညါ ပၢ်ဒီးပှၢ်ထီၣ်က့ၤ တဲဝဲ, ဘၣ်ဃးလၢပှၤကပၢက့ၤထံအီၣ်က့ၤကီၢ်န့ၣ် တဲဝဲ မၢက့ၤနဝၤ ပၢက့ၤထံအီၣ်က့ၤကီၢ် တဲဝဲ ထီၣ်ကဒါဝဲလၢပၢ်လီၢ်န့ၣ် ပၢ်ကဒုးကဲက့ၤအီၤလၢစီၤပၤလီၤ တဲဝဲ, အဝဲန့ၣ်န့ၣ် နဝၤကဲစီၤပၤ, နကကဲက့ၤနီၢ်ပၤမုၣ်န့ၣ် တဲဖိမုၣ်န့ၣ် ဒီးတဘျီညါန့ၣ်ဒီး မုၢ်နံၤမုၢ်သီဒီး ဘၣ်ဘျီတၢ် ပာ်ထီၣ်ဝဲ အမါ စီၤကၢၣ်ဒိၣ်တဂၤန့ၣ်သုတၢ်, ပာ်ထီၣ်ဝဲ အမါစီၤကၢၣ်ဒိၣ်တဂၤလၢ စီၤပၤဒုးဖျီၣ်ထီၣ်ဝဲဒီးစီၤပၤခိၣ်တၢ်လုၢ်တဖျၢၣ်, ဒီးတဘျီညါန့ၣ်ဒီး လၢနူၢ်ထီၣ်ပြးသးပူၤန့ၣ်, ဒီးအမါခံဂၤန့ၣ် ကွၢ်လီၤဝဲဒၣ်မိၢ်တလိၤဝဲန့ၣ် ဒီးတဘျီညါန့ၣ်ဒီး အတဘၣ်ကိၢ်လၢၤ အတဘၣ်ဂီၤလၢၤ တဘျီညါအဖုတဂၤန့ၣ်အီၤဒီး တလိၣ်သူၣ်အုးတလိၣ်သးအုးလၢၤဘၣ်တထံၣ်ညါန့ၣ်, အီၣ်ထဲဝံၣ် တဘျီညါန့ၣ် အိၣ်ဘၣ်ဝဲမုာ်မုာ်ခုၣ်ခုၣ် အိၣ်မိၤဆိးပၢၤဘျီ ထီၣ်ဖိနိလံၤဘျီဒီး ပကတၢၢ်ဖဲန့ၣ်ကၠီၤလၢ ပှၤဒိကနၣ်တၢ်ဖိသ့ၣ်ဧၢ, ချံဒီးထံကိၢ်န့ၢ်မ့ၣ်အူ ကတၢၢ်လံ. ပှၤဒိကနၣ်တၢ်ဖိကိးဂၤဒဲး, တၢ်အိၣ်ဆူၣ်အိၣ်ချ့ကလီၤဘၣ်လၢသုလိၤ, အဝဲန့ၣ်မ့ၢ်ဖါတံၢ်တၢ်ဆၢဂ့ၤသုလီၤ. တၢ်ဘျုးဒိၣ်မးလီၤ.